ဂီၤလၢဂ့ၤ စဝးဒံခါ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ တမုၢ်တကိးကိးဂၤ, တၢ်တဂီၤညါအံၤ မ့ၢ်ဧါ, ပကကၠီၤလီၤစၢၤဝဲ တဘျုးတကါပူၤအံၤ, ဒီးယဖိဒိၣ်မုၣ်, ယဖိဒိၣ်မုၣ်, တဲဝဲ ယပုၢ်တၢ်ဂၤန့ၣ်နီၤ ယပုၢ်မုၣ်နီၤ, လၢန့ၣ်ကါပူၤဂၤန့ၣ် ယယီၤဖး ယယီၤဖး, အဆၣ်အီၤသံဝဲဒီး မၤကးအီၤတဘျုးနီၤ, မုၢ်တဂၤလဲၣ် မိၣ်သးအီၤတဘျုးဒီး အိၣ်လၢအယံၤအဘူးဧါ အိၣ်လၢကီၢ်ချၢဂ့ၤဒီး မၢလီၤဒီးပှၤသ့, တတီၤဖိဒီး ပကလူၤလၢမီဘိပူၤ, ယၤဒီးကၠီဒံနိ ကလူၤလၢမီဘိပူၤန့ၣ် ကဆှၢလၢကီၢ်ချၢနီၤ, အခါအံၤဝဲ ပတမၢလီၤဝဲဒံးဝဲသီခံသီလၢပကမၢလီၤလီၤ, အဆၣ်ဒီးအံၤ ပကစးထီၣ် ပကကၠီၤအီၤစၢၤဝဲလၢကါပူၤလံ, အဝဲအသံဝဲကက့ၤဆါဝဲလၢဝဲမဲၢ်စီၤဝါတပၤန့ၣ် မဲၢ်စီၤဖီခိၣ်လၢဖိခွါဂၤနီၤ, ကဲ ပကကၠီၤလီၤဝဲ, ယၤ, အဲၣ်ဒိးဆါယဲၢ်လၢ, အဲၣ်ဆါယဲၢ်လၢ, ကဲ, one two three, ယဟီနၤဝါအီၣ်, ပကွၢ်ကၢ်ဟီ, တတဲဝဲလၢခီၣ်ထံးအီၣ်နၤဧၢ, ပှၤတမုၢ်တကိး, တတဲဝဲလၢခီၣ်ထံးအီၣ် မ့ၢ်ယဘၣ်ယီၤထီၣ်ဝဲ ဘၣ်ယီၤထီၣ်ဝဲ ပကကွၢ်ကၢ်ဝဲနီၤ, တဲဒီး, ယၤ, လဲၤဒ်ကဲဟဲ, ယၤ တၢ်ကဲဖိသၣ်ဖီပှၢ်န့ၣ်ဧါ ဘၣ်မၤမ့ၢ်နၤကဲ မၤဒ်ဝဲ, OK, တဝၢ်တဝၢ်တနၤ, ကဲကဲ, ကဲ, ကဲ တမုၢ်တကိး, အဝဲအကဲလံဝဲ, အကဲတဘျုးလၢလၢကစၢၢ်ခိၣ်နီၤ ကစၢၢ်ကျါန့ၣ် အတဲဒီဒူၣ်ညါအံၤ, ကအိၣ်လၢအကံလိလၢ 1000 1000 ဘျဲၣ်ညါနီၤ, အဝဲ, ဘၣ်ဆၣ်ဒီး, တမ့ၢ်လၢအီၣ်အါက့ၤဘၣ်, 1 ကံလိအီၣ် 4 ဘး 5 ဘးက့ၤကၠီၤဝဲလၢန့ၣ်, အဝဲအီၣ် 4 ဘး 5 ဘးန့ၣ်လီၤ, အဝဲအံၤ, အဝဲဆီလၢကါပူၤနီၤအံၤ, တီထီၣ်ကဘၣ်ဆီလၢကါပူၤ, ဘၣ်ဆီမ့ၢ်ဘၣ်ဆီလၢဆ့ၣ်နီၤ, မ့ၢ်တဆီဆ့ၣ်နီၤဝဲန့ၣ် အထံကလီၤမး, အထံမ့ၢ်လီၤဘျီန့ၣ် အဝဲဒ်သိးလၢပှဲၤခါန့ၣ်, အကံလိမ့မ့ၢ် 25 ကံလိ, မ့ၢ်ဆီလၢမ့ၢ်နီၤန့ၣ် အထံမ့ၢ်လီၤဘျီန့ၣ် အကယီၤမး, မ့ၢ်ယီၤန့ၣ် အဝဲအကစိမး, န့ၣ်, ဘၣ်ဆီမ့ၢ်သ့ အံၤဂၤယဖိဒိၣ်မုၣ်, ယဖိဒိၣ်မုၣ်, အံၤဂၤယပုၢ်, အံၤဂၤန့ၣ်ယပုၢ်ဝါ, လၢန့ၣ်ဂၤန့ၣ် ယဖိကဒါ အမဲာ်ဆှးအဝဲအိၣ်လၢကျီၢ်ပူၤတဘူၣ်ဧါ, ပာ်ခူသူၣ်သးလၢဒီးအဝဲဟံၣ်ထူၣ်အချၢန့ၣ်နီၤ, န့ၣ်န့ၣ်န့ၣ် အမိၢ်စံၣ်အီၤလံ အမိၢ်စံၣ်အီၤလံ အံၤ အတမ့ၢ်ဝဲ နသုက့ၤကၠီၤဆါလၢန့ၣ် အဝဲ, ဘၣ်ဆါဖးယံာ် အကံလိမိၢ်န့ၣ်, ကံလိမိၢ်န့ၣ်, ဘၣ်တနွံဖိ, တနွံဖိဧါ, တနွံလီၤ, တနွံန့ၣ်လဲၤလီၤ, လဲၤလီၤ, ဒီးယထံၣ်မးနသုက့ၤမ့ၢ်ဘျီဘျီဒီး လီၤမၢ်ယံာ်မးန့ၣ်, ဒီးအအါက့ၤဒီးန့ၣ်, တန့ၢ်ဝဲ, OK ကၠီၤလံ, အဒီဖုမိၢ်န့ၣ် ပှၤက့ၤအဒီဖုမိၢ်, နမၢအယၤသံတၢ်တဂၤဒံး, ဒ်သိးလၢအဝဲ, ပှၤကညီကွဲးပနၢ်မိၢ်လီၤန့ၣ် ပှၤယကၠူခီၣ်ဒိၣ်, အကၠူအခီၣ်ဒိၣ်ယၤအၢအၢ ကွၢ်ဒံး ကၠီၤကတဲလီၤ ဝ့ၢ်ပှၤအံၤ, အဂံၢ်ဆူၣ်မး ဂံၢ်ဆူၣ်မး, ခဲကွၢ်ယဘၣ်ယိၣ်အီၤ ယဒိပယၤ video ထံၣ်ခံထံၣ် မ့ၢ်ယဖိကဒါဒိ video လံန့ၣ်, ကမၤလၢတတဲပှၢ်ဆူၣ်မးပှၤ, ကနၤလီၤ. ကလဲၣ်, တၢ်ဘှံးနသးယၤ, ကဲကဲဒ်လီၤ, မ့မ့ၢ်ယၤဒ်ယသးအီၤခါလံခါအံၤ, ခဲကဲကဲကဲဒ်လီၤနီၤ, OK, ယီၤဒ်ယီၤ, လၢဝဲယကယၤဂၤတိၢ်ကံတိၢ်ဒီး အအံၤဟဲလၢအသီဂၤ ယဖိဒိၣ်ခွါယဲ မုၢ်ကိးဂၤန့ၣ် အဝဲယတဲပနၢ်မိၢ်ယၤ, အအံၤဂၤဒ်ပနၢ်ဖးဖးဒိၣ်ဒ် ကွၢ်ဒ်ယဲ, ဘီၣ်အူသံ, မ့ၢ်အဂံၢ်အူ, ဘၣ်ကၠီအိၣ်ဒီး ဘၣ်ကၠီအိၣ်ဒီးဝဲ, ယီၤန့ၢ်လံ ယီၤန့ၢ်လံ, နကွၢ်ဒ်တမူတကိးသ့ၣ် ယဖိဒိၣ်ကျါအံၤအိၣ်ဒီးအဝဲ, အနီၢ်ဖးဒိၣ်လဲၤလဲၤ နကွၢ်ဒ် ဝ့ၢ်, မၤစုတပာ်လီၤ အစုဝဲတပာ်န့ၣ်ကါ, အလဲၤထီၣ်လၢအဝဲ လဲၤထီၣ်အိၣ်လၢဘီကီးန့ၣ် အဝဲထံၣ်, ယိၤမုၣ်လၢဘီကီးန့ၣ် အဝဲ, ဆဲးဃံသးယဲ အဝဲလီၤဖဲအစုကၢ်တပာ်ကီး, ခီလီၤဧါ, လီၤစဲးအဖါတံၢ်ယၤသ့ၣ်ညါ အဖါတံၢ်နာ်က့ၤယန့ၣ် လဲၤအိၣ်ဘီကီးခါန့ၣ် အဝဲထံၣ် ယိၤမုၣ်ဖိကံဒုၣ်ဝါဝါန့ၣ် တခီလီၤဧါ, ပှၤအံၤနီၢ်ဖးဒိၣ်ယၤအံၤ, နတဲယဲ, နတဲလဲၤထီၣ်အိၣ်ဘီကီး နထံၣ်မုၣ်ကနီၤဖိ အဝဲယိၤမုၣ်ဒ်ဂီၤ အတဲဆဲးနၤဒ်လဲၣ်, မ့ၢ်နကနၣ်မုာ်ဝဲ နသးခုဝဲ နဖုလီၤမူခိၣ် လီၤဃံပူၤဒ်စုကၢ်ကျီဝဲ, ကၠီဒ်ကၠီယဲဒ်ဘၣ်ပိာ်လီၤ ပှၤဒီပုၢ်ဝဲၢ်သ့ၣ်န့ၣ် တၢ်တဝါဖီဖီလံနၤ, တီထီၣ်ဝဲ ဖိကထၢထီၣ်ဝဲ ထၢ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 , လၢဖီခိၣ်ကျါဟံၣ်ဆံၣ်မံနီၤဝဲ, ပှၤလၢကန့ၣ်ဆီဆံၣ်နီၤန့ၣ်, မၤတဘၣ်ဘၣ်, အဝဲ ကူအကဲဒီးန့ၢ်သ့န့ၢ်ဆိဒီး ကိညါစဲးမး တၢ်နအိၣ်ကစၢၢ်ခိၣ်ကလူးခိၣ်အံၤ နကန့ၢ်စ့ အဝဲဒ်ပလၢ ဒီဒူၣ်ဒီဖျၢၣ်ဒ်သိးကီၢ်ချၢဒီး အတအိၣ်ဘၣ်မး, မၤကဲအီၣ်ကဲကိးမုၢ်ထံဟးဝဲဒ်အံၤ, ပှၤဘိကလဲၤလံယဲနၤ ကွၢ်ဒံး, ဘူးထီၣ်လံ ဘူးထီၣ်လံ, တမ့ၢ်ဝဲ ယဖိခွါတဂၤမ့ၢ်လဲၤကဖဲလဲၣ်, ပှၤတဂၤန့ၣ်မ့ၢ်မၤစၢၤတၢ်ဒီး အိၣ်ကျီၢ်ဘူးတဘူၣ်နီတဘျီဘၣ်, အီၣ်ညၣ်ဝဲလဲၣ်ဝဲန့ၣ်, က့ၤလံက့ၤထီၣ်လံ, တမ့ၢ်ဝဲ ပကၠီတဘျုးတဂီၤညါ မုၢ်တဂၤလဲၤတဲနၤ နဟဲ, နသ့ၣ်ညါဒ်နဟဲလံ, ပှၤလဲၤတဲနၤန့ၣ်, ပာ်ထိတၢ်, အီန့ၣ် ဒီးပာ်ထိတၢ်လၢမုၢ်ဂီၤန့ၣ် နဟဲလံအခါဒီး ပှၤယီၤထီၣ်ကလၢာ်နတၢ်အံၤ, အဘၣ်ယဲ, အီၣ်မ့ၢ်, ဒီးမ့ၢ်နတအီၣ်နီတဘျီ, ဟဲမၤတၢ်ဝံၤမးတက့ၢ် အီၣ်မ့ၢ်အဝဲ လီၤဘဲမ့ၢ်ဒိၣ်ဒီးအီၣ်ဝံၤကဲယၤ, ပှၤတဲဝဲတၢ်လၢမ့ၢ်နအီၣ်မ့ၢ်ဝံၤန့ၣ် ဘၣ်အီၣ်ကဲသ့ၣ်ညါ, ဘၣ်အီၣ်လၢလီၤဘဲခါန့ၣ်, ကလဲၣ် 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 နတဲကလဲၣ်, မုၢ်တဂၤမၢနၤလဲၣ်နၤ, ပှၤမၢလၢဟံၣ်န့ၣ်, ပှၤမၢတၢ်ဟံၣ်နၤ, နတၢ်မိၢ်ပှၢ်န့ၣ်, နတၢ်မိၢ်ပှၢ်အိၣ်လံယဲနီၤ, ပှၤတခီလီၤန့ၣ် တဃိဝဲန့ၣ် မၢအီၣ်တဂီၤ နတၢ်န့ၣ် မုၢ်ဆါခါမၢအီၣ် မုၢ်နၤခါမၢအီၣ် မၤပံယၤန့ၣ်, အီၣ်လၢခိအီၣ်လၢခံန့ၣ်, အီၣ်လၢခိအီၣ်လၢခံ, နတၢ်ဒုး ခိၣ်မ့ၢ်တမူၤအီၤဒီးခံမူၤနီၤ, ကဲနဝဲ, နဖိခွါတဲတၢ်န့ၣ် နကနၣ်မးသးယါလဲၣ်, ဘၣ်မး, အဘၣ်ယၤ, ဘၣ်ဝဲ, အဖိသၣ်ဒိၣ်သီဘျီဒီး အဂ့ၢ်ဆူၣ်ကဘၣ်အိၣ်မီၢ်န့ၣ်မး, အီၣ်တပှၢ်ဒီး ခိၣ်မ့ၢ်တမူၤအီၤဒီးခံမူၤလီၤနီၤ. ပှၤခံဂၤန့ၣ် ကၠီတဂၤကၠီတန့ၢ်ဘၣ်နီၤ ဒီပုၢ်ဝဲၢ်ဝဲ, ဒီမါဝၤခံန့ၣ် အကၠီစၢၤအသးန့ၣ်ကွၢ်န့ၣ် ဃုဖီၣ်ဂ့ၤမးန့ၣ်, ကဲထီၣ်ဒီမါဝၤန့ၣ် ကဘၣ်အဲၣ်သးယါအံၤသု, မ့ၢ်ယၤ, ယဒ့မုၣ်နီၤ ယဒ့မုၣ်န့ၣ် ယယီၤဖး, ကၠီထီၣ် ကၠီထီၣ်မ့ၢ်ဃူမ့ၢ်ဖိး ဆီဘၣ်လံ ဘိကလဲၤလံကဲ, အိၣ်ဂ့ၤဘၣ်ဒါလီၤ အိၣ်ဂ့ၤကၠါကီးတဲလီၤ အိၣ်ဒီးဃုနံၤတဲ, အိၣ်ဂ့ၤနံၤတဲ, ပှၤဒီဒူၣ်လံညါနၤ, ပှၤဆီလီၤဝဲကနါအံၤ, ဆီလီၤဘိဝံၤလံက့ ပှၤဝဲန့ၣ် အနီၢ်ဒိၣ်ဃီလီၤ ဘၣ်ကၠီခံဂၤဝဲဒီး အဝဲစုဝဲတပၤန့ၣ် အကၢ်ဒံးဧါ, မ့ၢ်တကၢ်ဝဲဒီး အကစၢ်တဂၤမး, ပှၤအံၤ, တမုၢ်တကိးအခါဒုး ဘိကလၢာ်လံနီၤ, ယဝဲဒုးပှၤကညီလၢအကွၢ်သ့လံ, ယတချုးကၠီဒၣ်ဒီး အဲၣ်ဒိးယကဘၣ်ဟူးဘၣ်ဂဲၤဝံၤမးနီၤ, ယၤ, ပှၤကီၢ်ချၢတၢ်အီၣ်လၢလၢဒိၣ်ယၤ, နကပဲယၤဘၣ်, ကၠီခံဂၤလၢ, ကၠီခံဂၤ, ကၠီတဂၤဝဲ, ကၠီခံဂၤကၠီယၤ, မၤန့ၣ်, ကၠီခံဂၤလီၤ, အနီၢ်ထဲပနၢ်တဒ်ကၠီတဂၤန့ၣ်ဝဲ, ဘၣ်ပာ်လီၤတ ပူၤဒံးယဝဲအံၤ, တမံၤတပၣ်ဒံးယဲန့ၣ် တၢ်မၤတဝံၤဘၣ်မး, ဖီကတၢ်ခံ, က့ၤ, ပှၤနဒ်ကဆၢထၢၣ်ဝဲ, လၢလၢပှဲၤအိၣ်နီၤထံၣ်ဝဲ, ယၤ, ဘိကလၢာ်လံ ပှၤကီၢ်ချၢတၢ်အီၣ်နီၤအံၤကွၢ်, ပှၤကီၢ်ချၢတဲယၤဒ်, ယၤ, ဘျ့နၤ စုဘျ့ စုဘျ့. မ့ၢ်တဘျုးလၢ်ဒုး တမ့ၢ်လၢတၢ်ကီတၢ်ခဲဘၣ်, တၢ်ကီတၢ်ခဲန့ၣ် အိၣ်လၢပှၢ်ပူၤမး, အိၣ်ယခီၣ်ထံးအကီခဲ ယမ့ၢ်အဘျ့, OK, မၤသးကၢလီၤတံၢ်, ကၠီထီၣ်ခံထၢၣ်တၢ်ဘှံးသးယါ, ဝံၤလံဝံၤ, ခီဖျိနီၢ်သးပှၢ်ထီၣ်နၤ, အတဒ်သိးလၢဒူၣ်အသးခါလီၤ. တမူတကိးအခါဒ် ကးဘၢလီၤဒ်ဒီး ကးဘၢဒီးအဝဲ ဖးတ့ဖးတ့လၢလံာ်ဝဲကိးဖးတ့, ကးဘၢလီၤဝဲဒီးကဘံထီၣ်ဝဲ, သုးဝဲဒီးအဝဲ တၢ်ဃ့တၢ်စၢတၢ်ဘံအဖီခိၣ်န့ၣ်ဒီး တၢ်သုးဒ် ဘၣ်ဖီၣ်ဘၣ်ယါအံၤ မ့တမ့ၢ်ဘၣ်ဒီး ဖးတ့ယူၤဝဲလီၤ. OK, အဝဲ ဒီပုၢ်ဝဲၢ်တမူတကိးအံၤ အဘံထီၣ်ဝံၤလံနီၤ, ဒီးယၤတဂၤအံၤ ယၤဒုးမိၣ်သးအ့ၣ်ဆါလီၤ, ဒုး video တချုးဘၣ်, ဟဲက့ၤဒီးတထံၣ်ပှၤညီလီၤ အိၣ်ထီၣ်ယဖိဒိၣ်မုၣ်ဂၤလီၤ, မၤဒုးယၤ video ဒ်က့ၤထီၣ်ဝဲလၢအံၤ, ဒုးကတဲယၤဒ် ကဲ, အအံၤဒီပုၢ်ဝဲၢ် တမုၣ်တခွါကိးဂၤနီၤ အိၣ်လၢအယံၤဧါ အိၣ်လၢအဘူးဧါ, ဘၣ်ဆၣ်ယကၠီတဘျုးတနံၤညါအံၤ, ကၠီသ့ၣ်ခံ, အဝဲ ကၠီဝါကျိၣ် မ့ၢ်ဝံၤဒီး ကၠီဒံၣ်နိ ပှၤသၢဂၤယတထံၣ်ဘၣ် ယဆိကမိၣ်မ့ၢ်အိၣ်ဒီးကကၠီကဲယၤမး, ဘၣ်ဆၣ်တလိၣ်ဘၣ် အိၣ်ဒီးယဖိဒိၣ်ကၢ်လံ ယမၤသ့မး, တညါလီၤဘှံးတကဲပူၤလီၤ, ဘၣ်န့ၣ်န့ၣ်အံၤ ဟုၣ်အိၣ်ဒီးဒူၣ်လံအံၤ, ဒ်ယၤအံၤ, မၤဟုၣ်အိၣ်ဒီးဒူၣ်လံ, OK, အဝဲ ဘၣ်ဆၣ်တမူတကိးသ့ၣ်မ့ၢ်လိၣ်တဘျုးဒီး မၤလီၤသ့တယံာ်တမီၢ်ဒီး အဝဲပကလူၤလၢမီပူၤဒီး ဒီးကၠီဒံၣ်နိသ့ၣ်မနုၤ ပကဆၢလၢကီၢ်ချၢ, အခါဒီးယပုၢ် ယဒီပုၢ်ဝဲၢ်တဂၤဒီး ကက့ၤဆါဝဲဖဲအဝဲမဲဆီးဆၢခိၣ်န့ၣ်လီၤနီၤ. ဘၣ်ဆၣ်ယမိၢ်လၢယပုၢ်ဒ့မူဒါန့ၣ် မ့ၢ်အိၣ်က့ၤန့ၣ် မုၢ်ကီၢ်န့ၣ် ယဒိးပကၠီတဘျုးန့ၣ် ယပုၢ်ဒ့မူဒါ ယဖိဒိၣ်မူဒါမး, မ့ၢ်အိၣ်န့ၣ် ပကၠီတဘျုးခါန့ၣ် အဝဲဒုးအနီၢ်ဒိၣ်ယါန့ၣ်ဘၣ်ဒီး အကကၠီဝဲန့ၣ် တထံၣ်ညါခံတဲသၢတဲညါ ယဆိကမိၣ်မး, အဝဲမ့ၢ်အိၣ်န့ၣ်မး, ဘၣ်ဆၣ်ဒီးအဝဲ ပနီၣ်အဝဲထီဘိလီၤ. ကဲ, ဒီပုၢ်ဝဲၢ်သ့ၣ်ကိးဂၤ ဘၣ်ဆၣ်ဒီး နသ့ကွၢ်ပ clip video မ့ၢ် အခါအံၤ အဝဲဒ်သိးလၢ YouTube channel လၢအသီတခါနီၤအံၤနီၤ, မ့ၢ်ဝံၤဒီး ဒ်သိးလၢပ YouTube လီၢ်လံၤ ဒ်သိးလၢအဝဲ မူဒါ and ဝါကျိၣ် မ့ၢ်ဝံၤဒီးအဝဲ ဖိခု and ဒံနိနီၤ, တၢ် ဒံနိ and ဖိခုဝဲ ပှၤတဲဒၣ်ကမၣ်ပျီ, တၢ်သၢဖျၢၣ်ဧါ လွံၢ်ဖျၢၣ်ဧါသ့ၣ်ညါဘၣ်, နသုမ့ၢ်ထံၣ်လီၤဒီး အဝဲ ကိး ติดตาม ပှၤက့ၤ, အဝဲ ကိး like ကိး share ပှၤက့ၤ ကိး subscribe ပှၤက့ၤနီၤ. ကဲ ပှၤကညီလၢ အကွၢ်စၢၤမၤစၢၤ ပ YouTube တစဲညါန့ၣ်ဒီး မၤသ့အီၤအိၣ်အိၣ်ဆူၣ်အိၣ်ချ့ဒီးကိးဂၤဒဲး.